ဂီၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး, မိၢ်ပၢ်သရၣ်သမါ ကၠီနီပုၢ်ဝဲၢ်ကိးဂၤဒဲးမ့ၢ်နီၤ, တဂီၤညါအံၤ ပထံၣ်လိာ်ကဒီးသးလၢတၢ်ကစီၣ်န့ၣ်လီၤ. အခဲအံၤဒ်ပသ့ၣ်ညါအသိးဒုနီၤ ဘၣ်ဃးဝဲဒၣ်လၢရၤမတံနီၤ ကလံၤထံးတကပၤ, ဘၣ်ဃးလၢမ့ၢ်လဲၣ်ပာ်အံၤ ဖလူဟီၣ်ကဝီၤဒု တၢ်ဒုးဒု ဆူၣ်ထီၣ်ဝဲလံမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တဂီၤညါလၢအဲၣ်ဒိးတဲပၠးဒီပုၢ်ဒီဝဲၢ်န့ၣ်နီၤ ဆၢကတီၢ်ခဲအံၤပသ့ၣ်ညါဘၣ်ဝဲဒၣ်လၢ သုးမီၤစိရိၤ ဒီး BGF ဒီး DKBA ခွဲထွက်ဗိုလ်ပံၣ်အပှၤသ့ၣ်တဖၣ်န့ၣ် ပာ်ဖှိၣ်ထီၣ်သးသုးဂံၢ်ဘါနီၤ ကအိၣ်တုၤလၢ 1800 ဂၤဃၣ်ဃၣ်, ဟဲထီၣ်ဝဲခံကပၤမ့ၢ်နီၤ, ခီပညီအိၣ်ဝဲဒၣ်လၢ ကခ့ဖၣ်တကပၤဟဲထီၣ်တဒူၣ်, အိၣ်ဝဲဒၣ်လၢလ့က့ၢ်ကီးတကပၤဟဲထီၣ်ဝဲတဒူၣ်, ခဲလၢာ်ခဲဆ့န့ၣ်နီၤ အဝဲသ့ၣ်သုးခဲလၢာ်န့ၣ် ကအိၣ်ဝဲဒၣ် သုးပာ်ဖှိၣ်တကပၤန့ၣ် ကအိၣ်ဝဲ 1800 ဂၤဃၣ်ဃၣ်အံၤန့ၣ်နီၤ ဘၣ်ဃးလၢသုးမီၤစိရိၤ BGF တၢ်ပာ်ဖှိၣ်သးလၢတၢ်ဟဲထီၣ်ဆူမ့ၢ်လဲၣ်ပာ်အံၤဘျီဝဲအံၤ မ့ၢ်လဲၣ်ပာ်အံၤဖလူဟီၣ်ကဝီၤဘျီဝဲအံၤန့ၣ် BGF နီၤ သုးခိၣ်မီၢ်သိးတဲဝဲဒၣ်လၢနီၤ ဒ်ထံကီၢ်သုးမုၢ်ဒိၣ်တဖုအသိး ထံကီၢ်သုးမုၢ်ဒိၣ်စုတီၤဖီလာ် တၢ်နဲၣ်လီၤဖီခိၣ်အသိး အဝဲဘၣ်မၤဝဲဒၣ်မူဒါ, ဘၣ်မၤမၤထွဲဝဲဒၣ်မူဒါန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်, ဒီးတၢ်ကစီၣ်ခံခါတခါန့ၣ်န့ၣ် ဘၣ်ထွဲဘၣ်ဃးဝဲဒၣ်လၢအပူၤကွံာ်တၢ်ကစီၣ်လၢယပာ်ဖျါထီၣ်တ့ၢ်ဝဲတဘျီတ့ၢ်လံ, လၢအမ့ၢ်ဝဲ KNU ဒူသထူၣ်ကီၢ်ရ့ၣ်သထူၣ်ကီၢ်ဆၣ် ဖဲသထူၣ်ဝ့ၢ်ဃၢၤဝ့စ့ၣ်သဝီ မီၤစိရိၤဖီၣ်ဝဲဒၣ်ကမျၢၢ်ဖဲန့ၣ်မ့ၢ်နီၤ ဃိးဂၤအံၤန့ၣ် တၢ်ပျဲလီၤက့ၤဝဲဒၣ်တနီၤလံအဂ့ၢ်န့ၣ် တၢ်ကစီၣ်ဟးထီၣ်ဝဲအသိးသ့ၣ်ညါဘၣ်န့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါ, ဒီးပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် KNU ဒူပျၢ်ယၤကီၢ်ရ့ၣ် ရၤမတံအကီၢ်ဆၣ် KNLA သုးက့နီၣ်ဂံၢ်ဃုတၢ်ပၢဟီၣ်ကဝီၤ ရၤမတံဝ့ၢ် ကလံၤထံး လီၤဆီဒၣ်တၢ်ဟီၣ်ကဝီၤဒ်အမ့ၢ်ဖလူ မ့ၢ်လဲၣ်ပာ်အံၤတဖၣ်န့ၣ် သုးမီၤစိရိၤ ဒီး BGF မီၢ်သိးစုတီၤဖီလာ်အပှၤ ဒီး DKBA ပိာ်ပံၣ်စုတီၤဖီလာ်အပှၤသ့ၣ်တဖၣ် ပာ်ဖှိၣ်ထီၣ်အသးဒီး တဲဝဲဒၣ်မ့ၢ်နီၤ သုးကျိၤအံၤစးထီၣ်ဟဲထီၣ်ဝဲဒၣ် အါအါဂီၢ်ဂီၢ်ဒီးခးဃီၤစ့ၢ်ကီးဝဲဒၣ်ကျိဖးဒိၣ်ဂီၢ်မုၢ်ဂီၢ်ပၤလံန့ၣ်လီၤ. သုးမီၤစိရိၤ BGF DKBA သုးပာ်ဖှိၣ်လၢဟဲပာ်ဖှိၣ်ထီၣ်သး ဖဲအပူၤကွံာ်ဖဲလ့က့ၢ်ကီးဝ့ၢ်သီတဖၣ် စးထီၣ်ဖဲလါယူၤလံ 7 သီ 2026 နံၣ်အနံၤဟါခီန့ၣ် အဝဲသ့ၣ်သုးဂံၢ်ဘါကအိၣ်လၢန့ၣ်တကပၤ 500 ဂၤဒီး သုးသိလ့ၣ်တဖၣ် အါအါဂီၢ်ဂီၢ် စးထီၣ်ဟဲထီၣ်ဝဲဒၣ်ဆူ ဖလူမ့ၢ်လဲၣ်ပာ်ဟီၣ်ကဝီၤတကပၤ, မ့မ့ၢ်လၢသုးမီၤစိရိၤအိၣ်လၢ ခလရ 275 တကပၤ ဟဲပာ်ဖှိၣ်ထီၣ်အသးဒီး ခ့ခ့ဖၣ်ဟီၣ်ကဝီၤပူၤ သုးမီၤစိရိၤအပှၤဖဲန့ၣ် ပၣ်ဃုာ်စ့ၢ်ကီးဒီးပိာ်ပံၣ်အပှၤဒီး BGF သ့ၣ်တဖၣ်န့ၣ် ဟဲထီၣ်ဝဲလၢန့ၣ်တကပၤန့ၣ် ဂံၢ်ဘါကအိၣ်ဝဲဒၣ်ပှၤနီၣ်ဂံၢ် 1200 ဂၤဃၣ်ဃၣ်အဂ့ၢ် သ့ၣ်ညါဘၣ်န့ၣ်လီၤ. ဒီးဆၢကတီၢ်ခဲအံၤန့ၣ် ခးဃီၤဝဲကျိဖးဒိၣ်ဒိၣ်ဒိၣ်မုၢ်မုၢ်လီၤ. သီတဝီၤကျၢၤလီၤ. ဖဲလါယူၤလံ 7 သီဂီၤခီန့ၣ် ဝံၤလီၤဟါလီၤခီန့ၣ် သုးကျိၤသ့ၣ်တဖၣ်န့ၣ် စးထီၣ်ဟဲထီၣ်ဝဲလံန့ၣ်လီၤ. မီၤစိရိၤသုးကျိၤလၢဟဲထီၣ်ဘျီဝဲအံၤ သုးရ့ၣ်သုးထံးမ့ၢ်ဝဲဒၣ် မုၢ်ထီၣ်ကလံၤထံးသုးဝဲၤလီၢ်ခိၣ်သ့ၣ်စုတီၤဖီလာ် သုးတြိၤ 22, သုးတြိၤ 44 ဒီးမ့ၢ်ဝဲဒၣ် ဒုးယၤရဲၣ်ကျဲၤသုးဝဲၤလီၢ်ခိၣ်သ့ၣ် စကခ 13, 19 စုတီၤဖီလာ်အပှၤသ့ၣ်တဖၣ်ဒီး ပၣ်ဃုာ်သ့စ့ၢ်ကီးဝဲဒၣ်ဒီးသုးအုးမီၤစိရိၤ စုတီၤဖီလာ် မ့ၢ်ဝဲဒၣ် ပြည်သူ့စစ် လၢအခိးဝဲဒၣ်ကီၢ်ဆၢ BGF မီၢ်သိးအပှၤ, ခီပညီ BGF လီၤမ့ၢ်နီၤ, တၢ်လၢ ပြည်သူ့စစ် န့ၣ် ကဲဝဲနီၤ မီၢ်သိးအပှၤဒီး အဝဲသုးမီၤစိရိၤစုတီၤဖီလာ် ပှၤမၤသဘံၣ်သဘုၣ်ပူထီၣ်တၢ် တၢ်ဘူၣ်တၢ်ဘါကရၢ DKBA ပိာ်ပံၣ်အပှၤ စုတီၤဖီလာ်ဘၣ်တၢ်တီခိၣ်ရိၣ်မဲလၢ မီၣ်နၢလွ့ၤ တီခိၣ်ရိၣ်မဲအပှၤသ့ၣ်တဖၣ်ပၣ်ဃုာ်ဝဲန့ၣ်လီၤ. သုးမီၤစိရိၤ BGF DKBA သုးပာ်ဖှိၣ်ဟဲထီၣ်ဘျီဝဲအံၤအဖီခိၣ် ဟီၣ်ကဝီၤ KNLA ဒုးယၤတၢ်မဲာ်ညါ ပှၤဘၣ်မူဘၣ်ဒါတဂၤစံးဝဲဒ်အံၤ, ဆၢကတီၢ်ခဲအံၤဒုး ဟဲထီၣ်နုာ်လီၤဝဲဒၣ် ဒုးတုၤဃီၤလၢဖလူမ့ၢ်လဲၣ်ပာ်အံၤအဟီၣ်ကဝီၤပူၤကဒီးလံ. ခးဃီၤစ့ၢ်ကီးဝဲကျိဖးဒိၣ်ဒိၣ်ဒိၣ်မုၢ်မုၢ်န့ၣ်လီၤ. ဆၢကတီၢ်ခဲအံၤဒုး သုးမီၤစိရိၤအံၤ ဆှၢအါထီၣ်သုးဂံၢ်ဘါရုၢ်ရုၢ်လီၤ. လၢလီၢ်ခံတကပၤစ့ၢ်ကီးဆှၢအါထီၣ်လီၤ. လၢလ့က့ၢ်ကီးတကပၤန့ၣ် စးထီၣ်ဖဲအဝဲသ့ၣ်ဟဲထီၣ်သုးထီၣ်အသးလၢဖလူမ့ၢ်လဲၣ်ပာ်အံၤဟီၣ်ကဝီၤဒီး လၢဟဲမၤပှဲၤကဒါအဂံၢ်ဘါဖဲ အဝဲလ့က့ၢ်ကီးဝ့ၢ်သီန့ၣ် ဟဲအတုၤအါထီၣ်ကဒီးလၢန့ၣ်တကပၤ 200 ဂၤန့ၣ်လီၤ. ဆၢကတီၢ်တုၤခဲအံၤစ့ၢ်ကီး KNLA တကပၤနာ်က့ ခးဆၢကဒါအဝဲသ့ၣ်ဒီးကျိဖးဒိၣ်, နၤခးယၤခးလိာ်သးဒီးကျိဖးဒိၣ်, နၤကွံာ်ယၤကွံာ်လိာ်သးဒီး drone အိၣ်ဝဲဒၣ်လဲၤလိာ်လီၤ. ဒီးသုးမီၤစိရိၤသ့ၣ်တဖၣ်အံၤ စးထီၣ်ဖဲလါယူၤလံ 7 သီ 2026 အနံၣ်တုၤလၢလါယူၤလံ 8 သီခဲအံၤဒၣ်လဲာ်န့ၣ် ပျၢ်ထီၣ်ဝဲဒၣ် drone တူၢ်သံသ့ၣ်တဖၣ် ဒိၣ်ဒိၣ်အါအါဂီၢ်ဂီၢ်မ့ၢ်နီၤ, ဒိၣ်အါအါဂီၢ်ဂီၢ်လၢအအိၣ်ဝဲဒၣ်လၢရၤမတံ ကလံၤထံး ရၤမတံဝ့ၢ်ဃၢၤ ခ့ခ့ဖၣ်ဟီၣ်ကဝီၤတကပၤန့ၣ် ပျၢ်ထီၣ်ဝဲ drone တူၢ်သံအါအါဂီၢ်ဂီၢ်လီၤ. နၤခးယၤခးလိာ်သးဒီးကျိဖးဒိၣ်အဆၢကတီၢ်လီၤ. သူ drone နၤသူ drone ယၤသူ drone ဒံးလီၤ တဲဝဲဒၣ်. သုးမီၤစိရိၤသုးပာ်ဖှိၣ်တဖၣ်အိၣ်ဝဲဖဲခ့ခ့ဖၣ်ကရၢၢ်ပူၤအံၤဒီး ခလရ 275 ကရၢသ့ၣ်တဖၣ်န့ၣ် ခးဃီၤဝဲဒၣ်ကျိဖးဒိၣ် rocket missile သ့ၣ်တဖၣ်လဲၤလိာ်စ့ၢ်ကီးလီၤ. ဒီးတၢ်ဂ့ၢ်ဝဲအံၤမ့ၢ်နီၤ တကပၤတခီဘၣ်ဃးဒီးသုးမီၤစိရိၤသုးကျိၤသ့ၣ်တဖၣ်အံၤ ဟဲနုာ်လီၤဒုးတုၤထီၣ်လၢမ့လပၣ်ဖလူဟီၣ်ကဝီၤလံ. တၢ်ဒုးလၢမဲာ်သကိးမဲာ်တၢ်ခးလိာ်သးဒုး မျးကယၤဖ့ၣ်ဆၢဒိၣ်ထီၣ်ဒုဒုလီၤ. ဒီးခီဖျိလၢအဝဲသ့ၣ်သုးထီၣ်အသးတတုၤလၢ KNLA KNDO PDF တၢ်ခိးသဂၢၢ်ဃီၤအဝဲသ့ၣ်ခိၣ်ဒံးဘၣ်အဃိ မဲာ်သကိးမဲာ်တၢ်ဒုးဒုးတကဲထီၣ်ဒံးဘၣ် ဘၣ်ဆၣ်သနာ်က့လၢစုကဝဲၤဒိၣ်တၢ်ဒုးဒုး နးခးယၤခးလိာ်သးဒိၣ်ဒိၣ်မုၢ်မုၢ်န့ၣ်လီၤ တဲဝဲဒၣ်. ဘၣ်ဃးဒီး BGF တၢ်ပာ်ဖှိၣ်မၤသကိးတၢ်ဒီးသုးမီၤစိရိၤတၢ်ဟဲထီၣ်ဘျီဝဲအံၤ တၢ်ကစီၣ်သန့ကိးသံကွၢ်ဝဲဒၣ် BGF ပှၤဘၣ်မူဘၣ်ဒါတဖၣ်ဒီး BGF သုးခိၣ်မီၢ်သိးစံးဆၢဝဲဒၣ် ပမ့ၢ်ဝဲဒၣ်ထံကီၢ်သုးမုၢ်ဒိၣ်ကီၢ်ပဒိၣ်စုတီၤဖီလာ်, ပမ့ၢ်ဝဲဒၣ်ကီၢ်ပဒိၣ်သုးခိးကီၢ်ဆၢအဃိ တၢ်နဲၣ်လီၤအိၣ်ဒီးပဘၣ်မၤထွဲဝဲဒၣ်န့ၣ်လီၤ. အဝဲန့ၣ်ဒုး မီၢ်သိးအတၢ်ပာ်သးလီၤမ့ၢ်နီၤ, ပှၤသ့ၣ်ညါလီၤမီၢ်သိးမ့ၢ်နီၤ. အဝဲတၢ်ပာ်သူၣ်ပာ်သးလၢအပူၤကွံာ်န့ၣ် စံးကတိၤဝဲဒ်န့ၣ်ထီဘိစ့ၢ်ကီးလီၤမ့ၢ်နီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢမ့လပၣ်ဖလူဟီၣ်ကဝီၤမ့ၢ်နီၤ, မ့မ့ၢ်လၢကျိဖိတဖၣ်ဒီး ခဲဒုး ဘၣ်တဘၣ်ဒီး ဆူမဲာ်ညါတစးနၣ်ရံၣ်ဘၣ်ဒီးကၠိပ့ၢ်ဒီးလီၤ, ခဲဒုးတဝံၤလိာ်သးလၢကျိဖးဒိၣ်အဖၢမုၢ်လီၤမ့ၢ်နီၤ. ဒီးသုးမီၤစိရိၤသုးကျိၤပာ်ဖှိၣ်န့ၣ် ဒ်ပတဲတ့ၢ်အသိးလီၤ စးထီၣ်ဝဲဒၣ်လၢလါယူၤလံ 2 သီအနံၤလံၤလံၤ အဝဲသ့ၣ်န့ၣ် ဆှၢထီၣ်သုးဂံၢ်ဘါလၢန့ၣ်လံၤလံၤမ့ၢ်နီၤ. ဒီးဖဲအပူၤကွံာ်စးသီနာ်က့န့ၣ် အဝဲသ့ၣ်ဆှၢထီၣ်ဝဲဒၣ် ကိးဒၣ်ယဲၢ် commando စ့ၣ်ကၠီစ့ၢ်ကီး ပၢထီၣ်ဝဲဖး ဖဲဆှၢထီၣ်ဝဲရုၢ်ရုၢ်လီၤမ့ၢ်နီၤ. အဝဲန့ၣ်အီၤဒုးဒီးတၢ်ဒုးတၢ်ယၤဒုး ကစဲးကဲထီၣ်အသးဒိၣ်ဒိၣ်မုၢ်မုၢ်လီၤတံၢ်လံမ့ၢ်နီၤ. ဒီးပကလဲၤက့ၤလၢတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါဒီပုၢ်ဒီဝဲၢ်, တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါန့ၣ် ဘၣ်ဃးဝဲဒၣ်လၢ KNU ဒူသထူၣ်ကီၢ်ရ့ၣ် သထူၣ်အဝ့ၢ်ဃၢၤ ဝ့စ့ၣ်သဝီဖိ လၢသုးမီၤစိရိၤက့ၤကိးဝဲဃိးဂၤန့ၣ် ဘၣ်တၢ်ပျၢ်လီၤကွံာ်ဝဲဒၣ်အိၣ်ဝဲဒၣ် တနီၤလံအဂ့ၢ်သ့ၣ်ညါဘၣ်န့ၣ်လီၤ. ဒူသထူၣ်ကီၢ်ရ့ၣ် သုးက့နီၣ်ဂံၢ် 1 သထူၣ်ဝ့ၢ် ဝ့စ့ၣ်သဝီ ဆွံညီဘ့ၣ် အဝဲကမျၢၢ်ဃိးဂၤလၢ ပယီၤသုးဖိက့ၤကိးဝဲဒၣ်အံၤအကျါလွံၢ်ဂၤန့ၣ် ဖဲလါယူၤ ကိးဒၣ်လၢလါယူၤ ဖဲမဟါတလါ 28 သီအနံၤ တၢ်ပျၢ်လီၤကဒါက့ၤဝဲလံဘၣ်ဆၣ် မ့မ့ၢ်လၢသးစၢ်လၢအသးနံၣ်အိၣ် 20 ဘျဲၣ်သ့ၣ်တဖၣ်အံၤ ခီန့ၣ် တၢ်တပျဲလီၤဝဲဒံးဘၣ်အဂ့ၢ်န့ၣ် သ့ၣ်ညါဘၣ်လၢ KNU ပှၤဘၣ်မူဘၣ်ဒါအအိၣ်န့ၣ်လီၤ. ဖဲအပူၤကွံာ် လါယူၤ 23 သီနံၤ ပယီၤသုးနုာ်လီၤဝဲလၢသဝီတဖၣ်အံၤအပူၤဝံၤ ဖီၣ်က့ၤကိးဝဲကမျၢၢ်ပိာ်ခွါလၢအပၣ်ဃုာ်ဝဲဒၣ်ဒီးသးစၢ်အံၤခဲလၢာ်ဃိးဂၤ က့ၤကိးဝဲလၢသထူဝ့ၢ် ပၢၤကီၢ်ဝဲၤလီၢ်တကးဒံးဘၣ်အမဲာ်ညါ ပယီၤသုးအံၤ ဟံးဃုာ်ဝဲသဝီပူၤ ကမျၢၢ်သိလ့ၣ်ယီၢ်ယဲၢ်ခိၣ်ဃုာ်ဒီးထူစ့သ့ၣ်တဖၣ်န့ၣ်လီၤ. ကမျၢၢ်တဖၣ်အံၤ တၢ်ဖီၣ်ဒုးဃာ်အီၤလၢတၢ်ဆၢကတီၢ်ယံာ်ဝဲယဲၢ်သီဝံၤ ဖဲလါယူၤ 28 သီနံၤန့ၣ် တၢ်ပျၢ်လီၤက့ၤဝဲလွံၢ်ဂၤလံ ဘၣ်ဆၣ်မ့မ့ၢ်ပှၤသးစၢ်လွံၢ်ဂၤခီန့ၣ် တၢ်တပျၢ်လီၤဝဲတအိၣ်ဒံးဘၣ်အဂ့ၢ်န့ၣ် ဒူသထူၣ်ကီၢ်ရ့ၣ်နဲၣ်ရွဲၣ်ပှၤကတိၤတၢ်ပၢပဒိၣ်စီၤအ့နဲၣ်စံးဝဲန့ၣ်လီၤ. ပှၤလၢအသးနံၣ်အါလွံၢ်ဂၤခီဒုးတၢ်ပျၢ်လီၤက့ၤဝဲလံ. မ့မ့ၢ်လၢပှၤသးနံၣ်အိၣ် 20 ဘျဲၣ်တဖၣ်န့ၣ်ခီ တၢ်တပျၢ်လီၤဝဲဒံးဘၣ်. ပှၤသ့ၣ်တဖၣ်အံၤမ့ၢ်ပှၤလဲၤရ့ထီၣ်ကဒီးအီၤစ့အိၣ်ဧါ တအိၣ်ဧါန့ၣ် တဲလီၤတံၢ်တသ့ဒံးဘၣ်, တဲလီၤတံၢ်တဘၣ်ဒံးဘၣ်. ပဃုသ့ၣ်ညါအဖၢမုၢ်လီၤ. ဘၣ်ဆၣ်မ့မ့ၢ်လၢသးနံၣ်စှၤန့ၣ်ဒံး အသးနံၣ်စှၤလွံၢ်ဂၤအံၤ ပှၤနၢ်ဟူလၢ အကဆှၢဝဲလၢသုးကျါ ဒ်န့ၣ်ဒုးအိၣ် ဘၣ်ဆၣ်မၤလီၤတံၢ်တန့ၢ်စ့ၢ်ကီးဒံးဘၣ် ဘၣ်ဃးတၢ်ဂ့ၢ်တခါအံၤ အဂ့ၢ်န့ၣ် အဝဲစံးဝဲန့ၣ်လီၤ. ပဒိၣ်စီၤအ့နဲၣ်တဲဝဲဒၣ်မ့ၢ်နီၤ တခီခါခဲအံၤ လီၢ်ကဝီၤကမျၢၢ်သးစၢ်လၢတၢ်ဖီၣ်တ့ၢ်ဃာ်ဝဲသ့ၣ်တဖၣ်အံၤန့ၣ် မ့ၢ်ဝဲဒၣ် စီၤစၣ်ထူ 25 နံၣ်, ကၠီၤစ့အီၤ 25 နံၣ်, စီၤမ့ၣ်အ့ 26 နံၣ်, ဃုာ်ဒီးသးစၢ်အဂၤဒီး ပှၤသ့ၣ်တဖၣ်အံၤ ဒ်တၢ်ကစီၣ်ဟးထီၣ်အသိး ပယီၤသုးအံၤ ဆှၢဝဲသ့ၣ်လၢသုးကျါသ့အဃိ အဟံၣ်ဖိဃီဖိတဖၣ် ကိၢ်သူၣ်ကိၢ်သးလၢတၢ်အဝဲ ကိၢ်သူၣ်ကိၢ်သးလၢအဝဲသ့ၣ်အဂီၢ်ဒိၣ်မးန့ၣ်လီၤ. ဘၣ်ဆၣ်ဘၣ်ဃးပှၤသးစၢ်လွံၢ်ဂၤလၢတၢ်ဖီၣ်ဃာ်ဒံးဝဲတဖၣ်အံၤ တုၤလၢမဟါလါ July 6 သီအံၤ မ့ၢ်ဆှၢအီၤဆူ 6 သီအံၤ မ့ၢ်ဆှၢအီၤဆူသုးလီၢ်လံဧါ, မ့တမ့ၢ် တၢ်ပျၢ်လီၤက့ၤဝဲလံဧါန့ၣ် တၢ်ပျၢ်လီၤဒံးဝဲဘၣ်ဒံးခီဧါန့ၣ် အဝဲတၢ်ကစီၣ်သန့စ့ၢ်ကီး ဂုာ်ကျဲးစၢးစဲးသံကွၢ်ဒီး ပှၤဘၣ်မူဘၣ်ဒါအဖၢမုၢ်ဒ်န့ၣ်လီၤ. လၢ KNU သုးက့နီၣ်ဂံၢ် 1 တၢ်ပၢဟီၣ်ကဝီၤသထူၣ်ဘ့လ့ ဒီးကၠဲၣ်ထိးကီၢ်ဆၣ်အပူၤ ဒူသဝီလၢအအိၣ်ဘူး ဝ့ၢ်ခိၣ်ဝ့ၢ်ဃၢၤကျဲမုၢ်ဖးဒိၣ် အကပိာ်ကပၤတဖၣ် ညီနုၢ်န့ၣ် ပယီၤသုးနုာ်လီၤဖီၣ်ဝဲ သူၣ်ဘီၣ်သးစၢ်ဃုာ်ဒီးကမျၢၢ်ဃ့အီၣ်ဝဲစ့လၢကျဲအဘိဘိ ကဲထီၣ်အိၣ်ဝဲတလီၢ်လီၢ်အသိး တနီၤန့ၣ်ဆှၢထီၣ်ဝဲဆူသုးတၢ်သိၣ်လိအလီၢ်ဒီး ဒုးကဲထီၣ်ဝဲလၢ ဒုးထီၣ်ဝဲတၢ်မၤလိဝံၤ ဆှၢထီၣ်ဝဲဆူတၢ်မဲာ်ညါတၢ်ဒုးပျီအိၣ်ဝဲဒၣ်အဂ့ၢ်သ့ၣ်ညါဘၣ်န့ၣ်လီၤ. သုးမီၤစိရိၤအံၤဒ်န့ၣ် အဆါဒီပုၢ်ဒီဝဲၢ်နီၤ ခီပညီမ့မ့ၢ်ကညီကလုာ်ဒီး အဝဲဆှၢဝဲဆူတၢ်လီၢ်အဂၤ, မ့မ့ၢ်ကလုာ်အဂၤဒီး အဝဲဟဲဆှၢလၢကညီဟီၣ်ကဝီၤဒ်န့ၣ်အိၣ်ဝဲဒၣ်မ့ၢ်နီၤ. အဝဲအံၤမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါလၢတဲပျးဝဲဒၣ်ဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. ခဲဒုးတၢ်ဒုးတၢ်ယၤဒုးဆူၣ်ထီၣ်ဒိၣ်ထီၣ်မုာ်မုာ်လီၤမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤလၢဒီပုၢ်ဒီဝဲၢ်တနီၤသံကွၢ်ယၤအိၣ်တခါမ့ၢ်နီၤ, သံကွၢ်ယၤလၢ တဲဝဲဒၣ်ဘၣ်ဃးလၢတၢ်ဖီၣ်ချုးဝဲဒၣ် အဝဲ KTV ခီပညီန့ၣ် karaoke မ့ၢ်နီၤ, တၢ်လဲၤဝဲဒၣ် night club လၢဘှ့ၣ်ဘီကီးတခါန့ၣ် ယိၤပှၤမ့ၢ်အိၣ်ဘၣ်နၤန့ၣ် လဲၤဖီၣ်ဝဲဒၣ် လဲၤဖီၣ်ဝဲဒၣ်လီၤဒုးဒီး အဝဲလၢယိၤတၢ်ကစီၣ်ဒုးဟးထီၣ်ဒ်န့ၣ် တဲဝဲဒၣ်မ့ၢ်နီၤ, ပှၤဒုးပျဲးဒီးသံကွၢ်ယၤဒုးအိၣ်တဘျုးဂၤညါ, ဒီးမ့ၢ်လီၤတံၢ်တမ့ၢ်လီၤတံၢ်ဒ်န့ၣ်မ့ၢ်နီၤ, ခီပညီဒီးတၢ်ကစီၣ်န့ၣ် ဟးထီၣ်ဝဲဒၣ်လၢပှၤလၢအတီခိၣ်ရိၣ်မဲအိးထီၣ်ဝဲဒၣ် night club အီၤဒ်န့ၣ် တဲဝဲဒၣ်လၢအမ့ၢ်ဝဲဒၣ် KNLA ပှၤဘၣ်မူဘၣ်ဒါတဂၤ. ဘၣ်ဆၣ်သနာ်က့န့ၣ် တၢ်ဂ့ၢ်ဝဲအီၤဒ်န့ၣ် အဂၢၢ်အကျၢၤမျးကယၤတကယၤတအိၣ်ဘၣ် ဒီပုၢ်ဒီဝဲၢ်ကတဲသုလိၤလိၤမ့ၢ်နီၤ. ဒီးယိၤန့ၣ် တဲဝဲဒၣ်လၢ တၢ်လၢပှၤအိးထီၣ်ဝဲ night club န့ၣ်မ့ၢ်နီၤ, bar night club မ့ၢ် ခီပညီ bar မ့ၢ်နီၤ, အတၢ်န့ၣ်ကဲဝဲ bar လီၤ, တမ့ၢ် night club ဘၣ်, ကဲ bar ဒီးပှၤလဲၤအီသံးအလီၢ်န့ၣ်, ဒီးနအိးထီၣ်တန့ၢ်ဘၣ်မ့ၢ်နီၤ, တဲဝဲဒၣ်မ့မ့ၢ်လၢပှၤယိၤကီၢ်ဒီးအိးထီၣ်သ့, ဘၣ်ဆၣ်သနာ်က့န့ၣ် bar န့ၣ်အိၣ်ဒီဒူၣ်ညါ, လၢယဃုသ့ၣ်ညါဒီး bar န့ၣ်အိၣ်ဒ်သိး ဖးအၣ် bar, ဖးအၣ် bar အိၣ်, အဝဲဒၣ်ဒ်သိးလၢ အဝဲ ရှမ်း bar အိၣ်နီၤ, အဝဲတလၢၤ bar, bar န့ၣ်အိၣ်ဒီဒူၣ်လီၤ, ပှၤထုးထီၣ်လီၤ. ဘၣ်ဆၣ်သနာ်က့န့ၣ် ဘၣ်မနုၤဃိလၢပှၤသ့ၣ်တဖၣ်န့ၣ် ပှၤဟ့ၣ်ဝဲအခွဲးအယာ်လဲၣ်မ့ၢ်နီၤ, ဒီးပှၤဖီၣ်ပျံၤန့ၣ် မ့ၢ်မတၤမတၤလဲၣ်မ့ၢ်နီၤ, အါတက့ၢ်လၢ bar သ့ၣ်တဖၣ်မ့ၢ်အိးထီၣ်နၢ်ချၢန့ၣ် ပှၤလၢအဟူးဂဲၤန့ၣ် ဒီပုၢ်ဒီဝဲၢ်န့ၣ် အါတက့ၢ်မ့ၢ်ဝဲဒၣ် ပမ့ၢ်တဲန့ၣ် BGF အဒူၣ်ဖိထၢဖိအါ လၢဝ့ၢ်ဘီကီးဖဲန့ၣ်, ဘၣ်ဆၣ်သနာ်က့ဒီး ယိၤတၢ်ကစီၣ်ဒ်န့ၣ် အဝဲကွဲးဝဲဒၣ်နီၤ တၢ်ခါလၢဖျါဝဲဒၣ်လၢ KNLA သနာ်က့ KNLA န့ၣ် အိၣ် KNLA န့ၣ် ပသ့ၣ်ညါန့ၣ်အိၣ်ခံဒူၣ်, အိၣ်ဝဲဒၣ်လၢ Karen National Liberation Army လၢအိၣ်တၢ်တီခိၣ်ရိၣ်မဲလၢ KNU ဖီလာ်တဒူၣ်, KNLA KNU Peace Council လၢအိၣ်လၢသုးမီၤစိရိၤတၢ်တီခိၣ်ရိၣ်မဲဖီလာ်န့ၣ်တဒူၣ်, အိၣ်ခံဒူၣ်, သနာ်က့န့ၣ် KNLA ပှၤဘၣ်မူဘၣ်ဒါန့ၣ်န့ၣ် ကၠီၤသူကၠီၤဝါမတဂၤမတဂၤန့ၣ် တကွဲးဖျါဝဲအမံၤစ့ၢ်ကီးဘၣ်, တကွဲးဖျါဝဲအမံၤစ့ၢ်ကီးဘၣ်. ဒီးဘၣ်ထွဲလၢတၢ်ဂ့ၢ်မနုၤလဲၣ်, မ့မ့ၢ်လၢပှၤမူဘၣ်ဒါမ့ၢ်ဒိၣ်အီၤဒ်န့ၣ် ကြၢးလၢကဘၣ်မၤဘၣ်ထွဲဝဲဒၣ်မံၤအသၣ်, ဒီးကဘၣ်ရၤလီၤဝဲတဘျီဃီလၢတၢ်မ့ၢ်တၢ်တီ ခီပညီကမ့ၢ်ဝဲ ပှၤဝဲအံၤ KNU စုတီၤဖီလာ်, KNLA ပှၤဘၣ်မူဘၣ်ဒါသုးက့ဖဲလဲၣ်, ကီၢ်ရ့ၣ်ဖဲလဲၣ်, ကီၢ်ဆၣ်ဖဲလဲၣ်, ပှၤတီခိၣ်ရိၣ်မဲဒၣ်မတဂၤလဲၣ် ကဘၣ်ထုးထီၣ်ဝဲဒၣ်အဂီၤတဘျီဃီ, အဝဲန့ၣ် ဒုးအိၣ်ထီၣ်ဝဲနၢ်ချၢန့ၣ်, မ့တမ့ၢ်အီၤဒ်န့ၣ် KNLA လၢ PC တကပၤ အပှၤမူဘၣ်ဒါဒ်န့ၣ်ဒ်န့ၣ် ကဘၣ်ထုးထီၣ်ဝဲ, အဝဲသ့ၣ်တပာ်ဖျါဝဲစ့ၢ်ကီးဘၣ်, ဒီးတတဲဝဲလၢအဂ့ၢ်အကျိၤစ့ၢ်ကီး တဲဝဲလၢတၢ်လဲၤဖီၣ်ဝဲဒၣ် bar တဖျၢၣ်အံၤဒီး ဒုးအဝဲန့ၣ်, တၢ်လၢအဲၣ်ဒိးတဲန့ၣ် ဒီပုၢ်ဒီဝဲၢ်န့ၣ် တၢ်လၢပဘၣ်ပလီၢ်သးဒိၣ်ကတၢၢ်န့ၣ် ပအဲၣ်ဒိးဟ့ၣ်ဂံၢ်တဲပၠးဒီပုၢ်ဒီဝဲၢ်ပဲာ်ထံနီၤဖးတကဲးမ့ၢ်နီၤ. တၢ်ဂ့ၢ်န့ၣ်ကဲဒီပုၢ်ဒီဝဲၢ် တၢ်လၢပဘၣ်သ့ၣ်ညါန့ၣ် တၢ်လၢယိၤကၠီၣ်တဲၣ်တကပၤနာ်က့န့ၣ် အအဲၣ်ပှၤဒီးအိၣ်, အတအဲၣ်ပှၤဘၣ်ဒီးအိၣ်စ့ၢ်ကီးလီၤ. ဒီးခံမံၤတမံၤန့ၣ် တၢ်လၢပဘၣ်နၢ်ပၢၢ်န့ၣ် ပဝဲကညီဒ်န့ၣ် တနီၤအကျါန့ၣ် ပသ့ၣ်ညါလီၤ ဆၢကတီၢ်မုၢ်မဆါတနံၤ social media တၢ်ဆၢကတီၢ် ပှၤကိးဂၤဒဲးအိၣ်ဒီးခွဲးယာ်သဘျ့လၢကတိၤဝဲဒၣ် social media လီၤ. ဒီးလၢတၢ်ဂ့ၢ်ဝဲန့ၣ်အဖီခိၣ်န့ၣ် ကဲထီၣ်စ့ၢ်ကီးဒုၣ်ဒါတၢ်ဂံၢ်တၢ်ဘါတခါ, ဒီးခီပညီမ့ၢ်ဝဲဒၣ်တၢ်ဂံၢ်စၢ်ဘါစၢ်တခါလၢပပှၤကလုာ်အကျါ လၢတၢ်ဟူးတၢ်ဂဲၤအကျဲစ့ၢ်ကီးန့ၣ် မ့ၢ်တၢ်တခါလၢ တပျၢ်သးသ့ဝဲစ့ၢ်ကီး. ဘၣ်မနုၤလဲၣ်န့ၣ် တၢ်လၢပကညီတကလုာ်အံၤန့ၣ် ပတၢ်ဃူတၢ်ဖိးတအိၣ်စ့ၢ်ကီးဘၣ်. ဒီးပတၢ်နၢ်ပၢၢ်ထံရူၢ်ကီၢ်သဲးအကျိၤအကျဲထီထီစ့ၢ်ကီးဒီးတၢ်လီၤပလိာ်တအိၣ်စ့ၢ်ကီးဘၣ်. ဒီးလၢကလုာ်တကလုာ်အဖီလာ်စ့ၢ်ကီးန့ၣ် ပှၤဖီၣ်စုကဝဲၤစ့ၢ်ကီးဒီးအိၣ်ဝဲအဖုအါ, အဖုအါအဖီခိၣ်န့ၣ် တၢ်ဂ့ၢ်တခါအံၤတခါအံၤအဖီခိၣ်န့ၣ် တၢ်လၢပှၤလၢဒိၣ်စိလၢပဖီခိၣ်သ့ၣ်တဖၣ်မ့ၢ်နီၤ ခီပညီတၢ်လၢသုးမီၤစိရိၤန့ၣ် တၢ်အဲၣ်ဘၣ်ပပှၤကလုာ်ဒုကအိၣ်, ကအဲၣ်ဘၣ် KNU ဒုကအိၣ်, ကအဲၣ်ဘၣ်ဝဲကလုာ် ကညီဖီၣ်စုကဝဲၤအဂၤစ့ၢ်ကီးကအိၣ်ဒီး သန့ၤအသးလၢသုးမီၤစိရိၤန့ၣ်အါဝဲလီၤ. ဒီးကကွၢ်ဝဲဒၣ်တၢ်လၢယိၤယံၤလၢငါလဲၣ်လီၤမ့ၢ်နီၤ ပတဲဒိတၢ်ထံကီၢ်အဝဲန့ၣ် ပတတဲလၢယိၤတၢ်ကမၣ်ဘၣ်. ဘၣ်မနုၤအဃိလဲၣ် အဝဲသ့ၣ်မ့ၢ်ဝဲဒၣ်ထံကီၢ်ခၢၣ်စး, ထံကီၢ်ခၢၣ်စးအဃိန့ၣ် အဝဲသ့ၣ်တၢ်ခွဲးတၢ်ယာ်အိၣ်လီၤ. ကကွဲးလီၤဝဲပှၤတဖုအံၤတဖုအံၤန့ၣ် အသ့လီၤ. ပတဲဒၣ်ဒိကလဲၤဖီၣ်ဒၣ်ပှၤတဖုန့ၣ် ကကွဲးဝဲဒၣ်လၢ အဝဲ ကညီတၢ်ကရၢကရိတဖုတဖုန့ၣ် အဝဲသ့ၣ်တၢ်ခွဲးတၢ်ယာ်လီၤ. အဝဲန့ၣ် ဘၣ်မနုၤအဃိလဲၣ် ပှၤထံၣ်စံးတ့ၢ်ပှၤလံ ပတၢ်ဃူတၢ်ဖိးတအိၣ်ဘၣ်. ဒီးခံမံၤတမံၤန့ၣ် အဝဲသ့ၣ်အီၤဒုးလၢကီၢ်တဘ့ၣ်ဒီးတဘ့ၣ် တၢ်ရ့လိာ်အသးဒီးသုးမီၤစိရိၤစ့ၢ်ကီးအိၣ်, ခီပညီဒီးသုးမီၤစိရိၤန့ၣ်အံၤမ့ၢ်တဲအီၤလၢအံၤတၢ်ဂ့ၢ်တခါန့ၣ် ဒ်သိး KNU အံၤအမံၤကဟးဂီၤ, KNLA မံၤကဟးဂီၤ, ကညီတၢ်ကရၢကရိတဖုဖုအမံၤကဟးဂီၤ, တၢ်ဘျးစဲကအိၣ်ဒၣ်ဝဲဒၣ်ဒီး အတၢ်ဂ့ၢ်လၢကဲထီၣ်သးလၢရၤမတံ ကၠၢဖၠးဒီးတၢ်ဂ့ၢ်သ့ၣ်တဖၣ်အံၤနကွဲးလၢအမံၤသ့လီၤ, ကန့ၣ်သ့ၣ်သ့လီၤမ့ၢ်နီၤ. ဒီးခံမံၤတမံၤတၢ်လၢပဘၣ်နၢ်ပၢၢ်အီၤန့ၣ် ကၠီၣ်တဲၣ်ဒုး ပတဟံးဝဲသ့ၣ်တၢ်ကမၣ်ဘၣ် ပကတဲဒိ ယိၤ အဝဲသ့ၣ်တၢ်ခွဲးတၢ်ယာ်လီၤ လၢအကီၢ်ပူၤမ့ၢ်ဧါ, လဲၤဖီၣ်ဝဲဒီးမၤဝဲသ့လီၤ မ့ၢ်ဧါ, တၢ်ခွဲးတၢ်ယာ်အိၣ်လီၤ. အဃိသတးဒီးအဝဲသ့ၣ်အီၤဒုးမ့ၢ်ပှၤဒိၣ်စိဒိၣ်ကမီၤဝဲဒၣ်ဒီးအအိၣ်ဒီးထံကီၢ်တၢ်ခွဲးတၢ်ယာ်, ပဝဲကညီဒုန့ၣ် ပတၢ်ခွဲးတၢ်ယာ်အိၣ်မတၤလီၤ. ပမ့ၢ်ပှၤတၢ်ပၢၢ်ဆၢဖိမ့ၢ်ဧါ, ပမ့ၢ်ပှၤတၢ်ပၢၢ်ဆၢဖိ ပကလုာ်ပဖီၣ်စုကဝဲၤ ကညီဖီၣ်စုကဝဲၤအိၣ်တဘျုးဖုညါ, ဘၣ်ဆၣ်သနာ်က့ တၢ်ဟံးန့ၢ်တၢ်အုၣ်ကီၤသး တၢ်ဂၢၢ်တၢ်ကျၢၤလၢ ပပှၤကလုာ်တၢ်ဘံၣ်တၢ်ဘၢအဂီၢ်န့ၣ် တန့ၢ်နီတဖုလီၤတံၢ်လီၤဆဲးဘၣ်မ့ၢ်နီၤ. ခီပညီပတဲသ့လီၤ အဝဲန့ၣ် မျးကယၤပှဲၤပှဲၤပဟံးတန့ၢ်နီတဖုဘၣ်. အဃိသတးဒီး လၢတၢ်ဂ့ၢ်ဝဲအံၤအဖီခိၣ်န့ၣ် အဝဲပကညီဖိလီၤလိၣ် တလိၣ်ပှၤဂၤဘၣ်. ခီဖျိလၢပတၢ်ဃူတၢ်ဖိးတအိၣ်ဘၣ်, ပတၢ်အဲၣ်တၢ်ကွံလိာ်သးတအိၣ်ဘၣ်, ပတၢ်နၢ်ပၢၢ်လိာ်သးတအိၣ်ဘၣ်, ပတၢ်ဖီၣ်စုကဝဲၤစ့ၢ်ကီးတဖုဒီးတဖု, အဝဲ တဂၤလၢကျိၤတဂၤလၢကျဲလဲၤလီၤ. ဘၣ်ဆၣ်သနာ်က့န့ၣ် ဟ့ၣ်တၢ်ကစီၣ် ဟ့ၣ်ဝဲဒၣ်တၢ်ဂ့ၢ်ခိၣ်တီလၢတၢ်အဲၣ်ပှၤကလုာ်ကိးဖုဒဲးလီၤ. လၢတၢ်ဂ့ၢ်ဝဲအံၤအဖီခိၣ်န့ၣ် ဒုၣ်ဒါနာ်က့ထံၣ်ဝဲဒၣ်ပကညီဝဲတၢ်အိၣ်သး, ဒီးသူဝဲဒၣ်ဒုးယၤရဲၣ်ကျဲၤသ့ဝဲလၢကျဲဘိဘိလီၤ. အဃိသတးဒီးတၢ်တမံၤတမံၤအံၤ လၢအဝဲဘၣ်သးဃူဂဲၤ ဘၣ်သးမၤထီၣ်ဝဲဒၣ်န့ၣ် သူဝဲဒၣ်သ့လီၤမ့ၢ်နီၤ. အပူၤကွံာ်ပကဟ့ၣ်တၢ်အဒိတဘျီတ့ၢ်အခါမ့ၢ်နီၤ, လၢအပူၤကွံာ်အနံၣ် 10 ဘျဲၣ်အခါလံ, ဒီးလၢပသ့ၣ်ညါဝဲဒၣ်လၢရၢၢ်ခၢၣ်ကီၢ်စဲၣ်ဟီၣ်ကဝီၤဖဲန့ၣ်အခါန့ၣ် ကညီတၢ်ပၢၢ်ဆၢအသုးလၢမၤသကိးတၢ်ဒီးပတဲ KNLA မ့ၢ်နီၤ, KNU စုတီၤဖီလာ်ပှၤဒီး မၤသကိးဘၣ်တၢ်ဒီးအဝဲ ရၢၢ်ခၢၣ်အသုးအိၣ်စ့ၢ်ကီး ဒီးအဝဲသ့ၣ်တၢ်လဲၤတၢ်လၢပီၣ်လဲၣ်အဆၢကတီၢ်န့ၣ် ဘၣ်တၢ်ဖီၣ်အဝဲသ့ၣ်လၢ India, India သုး အဝဲဖဲန့ၣ်အခါန့ၣ် ပသ့ၣ်ညါလၢသုးမီၤစိရိၤန့ၣ် မၤဝဲတၢ်ဆဲးကျိးဒီးထံကီၢ် India ဒီးပှၤဖီၣ်ဝဲဒၣ်ပှၤကညီသုးဖဲန့ၣ်ချုးခဲလၢာ်အဂၤ 10 ဘျဲၣ်, ဒီးပသ့ၣ်ညါလၢအသုးခိၣ်ဝဲန့ၣ် သးပ့ၤနီၣ်မံၤဝံသးစူၤ ယမ့ၢ်က့ၤဃုကွၢ်က့ၤအလံာ် ဒုးယဃုကဘၣ်လီၤမ့ၢ်နီၤ, ဒီးယတဲပၠးက့ၤဒီပုၢ်ဒီဝဲၢ်အဒိလီၤ. အဒိဘၣ်တၢ်ကဲထီၣ်တ့ၢ်ဒီး ဘၣ်တၢ်ခးသံအသုးခိၣ်န့ၣ်လၢမဲာ်မုၢ်ခိၣ်ဖဲန့ၣ်, ဒီးပှၤလၢအဂၤသ့ၣ်တဖၣ်န့ၣ် ဘၣ်တၢ်ဖီၣ်က့ၤဖီၣ်ဒုးဃာ်အဝဲသ့ၣ်လၢ India ဃိာ်ပူၤ လၢခံဒီးပသ့ၣ်ညါဘၣ်ဝဲဒၣ်လၢ အဝဲ UN လူၤစၢၤက့ၤဝဲဒၣ်မ့ၢ်နီၤ, UN လူၤစၢၤက့ၤဝဲဒၣ်, ဒီးဖဲန့ၣ်န့ၣ် တၢ်မၤဝဲဒၣ်တၢ်ဒီၣ်တဲာ်တၢ်ဆဲးကျိးခဲလၢာ်လီၤ ဒီးအဝဲဒၣ် အဝဲပကတဲလၢပှၤလၢဘၣ်တၢ်ဖီၣ်သ့ၣ်တဖၣ်န့ၣ် ပၣ်ဃုာ်ပှၤရၢၢ်ခၢၣ်ဖိဒီးကညီဖိ လၢခံဒီးပှၤသ့ၣ်တဖၣ်န့ၣ် န့ၢ်ဘၣ်က့ၤတၢ်ခွဲးတၢ်ယာ်, သုကနၢ်ဟူဘၣ်တဘျီခါ အဝဲသ့ၣ်အီၤဒုးန့ၣ် ဟဲဘၣ်လၢကီၢ်သၢဘ့ၣ်တဘ့ၣ်လံမ့ၢ်နီၤ, ခဲဒုးအိၣ်ဘၣ်လၢ ကီၢ်အမဲရကၤအိၣ်တနီၤလံ အဝဲသ့ၣ်ဟဲတုၤဘၣ်က့ၤဘၣ်ဝဲမ့ၢ်နီၤ, အဝဲသ့ၣ် အဝဲပကတဲလၢ နိုင်ငံရေးခိုလှုံခွင့် မ့ၢ်နီၤ, ပယီၤတဲဝဲဒ်န့ၣ် ခီဖျိထံရူၢ်ကီၢ်သဲး တၢ်ဃုတၢ်ဒိးသန့ၤ တၢ်အိၣ်သး ဒိးသန့ၤသးမ့ၢ်နီၤ, ဒီးလၢခံန့ၣ် ပမ့ၢ်က့ၤကွၢ်ကဒါက့ၤန့ၣ် ခီဖျိလၢတၢ်ဟံးဝဲတၢ်မူအီၤဒ်န့ၣ် ပယီၤန့ၣ် စိာ်ဆှၢဝဲဒၣ်လၢ အဝဲပှၤသ့ၣ်တဖၣ်အံၤန့ၣ် ကၠီၣ်ဝဲဒၣ် အဝဲစုကဝဲၤ တၢ်စိာ်ဆါဝဲဒၣ်စုကဝဲၤ နီၢ်နီၢ်န့ၣ် အဝဲသ့ၣ်ကလဲၤဝဲဒၣ်တၢ်ဂ့ၢ်တခါ ဘၣ်ဃးတၢ်အိၣ်ဖှိၣ်တၢ်ဂ့ၢ်မ့ၢ်နီၤ, သနာ်က့ဒီးလၢတၢ်ဘၢၣ်စၢၤန့ၣ် လၢခံန့ၣ် ပယီၤဘျး အဃိသတးဒီးတၢ်ဂ့ၢ်လၢကဲထီၣ်တ့ၢ်အသးလၢကီၢ်ကၠီၣ်တဲၣ်ခဲအံၤ ဘၣ်ဃးလၢ ဘၣ်ခံခံဖးအံၤမ့ၢ်နီၤ, ပကထံၣ်ဒီဒူၣ်လီၤလၢ ဖးအၣ်ဘၣ်သ့ၣ်မတၤန့ၣ် ပှၤဘျးဒီးစီၤဘးအူကၠံဂီၤလၢအဝဲကရၢအိၣ်ခံဘၣ်ဝဲသုထံၣ်လီၤမ့ၢ်ယၤ ဖဲန့ၣ် ဖးအၣ်ဘၣ်န့ၣ် သုဆီၣ်လီၤဖးအၣ်ဘၣ်ဘီကီးပူၤန့ၣ်အိၣ်လီၤ, ယိၤတလဲၤဖီၣ်နီတဂၤဘၣ် အိၣ်လီၤမ့ၢ်နီၤ, ဖးအၣ်ဘၣ်ဖဲန့ၣ်အိၣ်, ဒီးပှၤလၢဖီၣ်ဝဲဒၣ်ဖးအၣ်ဘၣ်ခိၣ်အီၤဒ်န့ၣ် ပှၤန့ၣ်အဝဲဘျးဆှၢဒၣ်လၢမီၤဆံၣ်သူးတဲလိၤလိၤသ့, ဒီးဖးအၣ်ဘၣ်အိၣ်, ဒီးအဝဲဒၣ် ရှါဘၣ်အိၣ်, အဝဲဒၣ်ဒ်သိးမိၢ်ဘၣ်အိၣ်, ဘၣ်သဲးအိၣ်နၢ်ချၢဒ်န့ၣ်, အဃိသတးဒီးလၢတၢ်ဂ့ၢ်တခါအီၤဒီး ဒီပုၢ်ဒီဝဲၢ်လၢအဲၣ်ဒိးသံကွၢ်န့ၣ် တၢ်လၢပဘၣ်ပလီၢ်သးဒိၣ်ကတၢၢ်န့ၣ် ဒီပုၢ်ဒီဝဲၢ်ခဲအံၤမ့ၢ်နီၤ, social media အခံန့ၣ် တၢ်တခါလၢဟးထီၣ်တၢန့ၣ် ပဘၣ်ဘျးဆိပခိၣ်နူာ်, တၢ်ဝဲအံၤန့ၣ် ကွဲးအသးဒ်အံၤလံ, လဲၤအသးဒ်အံၤလံဒီးမ့ၢ်လံ, မ့ၢ်အလီၤတံၢ်ထဲလဲၣ် တလီၤတံၢ်ထဲလဲၣ်, တၢ်လၢကအိၣ်ကီးသးကဘၣ်အိၣ်ဝဲဒၣ်န့ၣ် ကဘၣ်အိၣ်ဝဲဒၣ်ဒီး KNLA န့ၣ် KNLA ဒၣ်ဝဲ ပတတဲတၢ်လၢအအၢအသီဘၣ်, ပတတဲတၢ်လၢအထီဘၣ်, ခီပညီကဘၣ်မ့ၢ်ဝဲဒၣ် KNLA သုးခိၣ်တဂၤန့ၣ် အမံၤဒ်လဲၣ် ပာ်ဖျါဒီးအဂီၤတဘျီဃီ အဘၣ်ထွဲမတဂၤလဲၣ်. ဘၣ်မနုၤအဃိလၢယိၤပာ်ထီၣ်ဝဲဒၣ်အဂီၤတဘူၣ်ဘၣ်လဲၣ်. ယိၤန့ၣ် အဘၣ်ပျံၤဒီးပှၤကညီလီဝဲတအိၣ်ဘၣ်မ့ၢ်ဧါ. အဃိတၢ်ဂ့ၢ်ဝဲန့ၣ် တၢ်လၢခီပညီ နိုင်ငံရေး ဖြတ်ထိုးဉာဏ် ပယီၤတဲဝဲဒၣ်မ့ၢ်နီၤ. ဒီးတဘျီတ့ၢ်အခါန့ၣ် ပဒိၣ်မၤစှၤတဲတ့ၢ်ဝဲဒၣ်လီၤမ့ၢ်နီၤ. တၢ်သဘံၣ်သဘုၣ်အိၣ်ထီၣ်ဝဲဒၣ်လၢ DKBA ဒီးကညီဘၢၣ်စၢၤလၢအပူၤကွံာ်န့ၣ် တမ့ၢ်ဝဲဒၣ်ကညီဖိကဒဲဒဲး အတၢ်သဘံၣ်သဘုၣ်လၢကစၢ်ဒုးအိၣ်ထီၣ်ဘၣ်, ခီဖျိလၢသုးမီၤစိရိၤသ့ၣ်တဖၣ်န့ၣ် ဃုဝဲတၢ်က့ၣ်လၢပဖီခိၣ်ဒီး ဒုးဘျးစဲဒီးသူအီၤက့ၤဝဲဒၣ်ပပှၤကလုာ်သ့ၣ်တဖၣ်ကဒဲကဒဲဒ်သိး အသ့ၣ်တၢ်သ့ၣ်ညါနၢ်ပၢၢ်လိာ်သး ဒီးတၢ်ထံၣ်တဖၣ်ကစၢ်, ဒီးတၢ်သ့ၣ်ညါဝဲဒၣ်လၢပှၤကလုာ်ကညီအံၤန့ၣ် မ့ၢ်ဟဲတုၤလၢကီၢ်ချၢန့ၣ်အိၣ်ဒီဒူၣ်ဒီထၢလီၤ. မၤလိဘၣ်တၢ်အိၣ် ထီၣ်ဘၣ်ကၠိဖျိ ပတီၢ်ထီဘၣ်ဆၣ်သနာ်က့န့ၣ် တၢ်ကူၣ်ဘၣ်ကူၣ်သ့ဒီးတၢ်သ့ၣ်ညါ တၢ်ဃုထံၣ်သ့ၣ်ညါဒီး တၢ်လဲၤခီဖျိန့ၣ် အတဒ်သိးလိာ်သးခဲလၢာ်ဘၣ် ဒီပုၢ်ဒီဝဲၢ်ကတဲမ့ၢ်နီၤ. ခီပညီန့ၣ် တၢ်လၢဟီၣ်ခိၣ်ချၢန့ၣ်အိၣ်ခံထံၣ်, နမ့ၢ်ကဲဝဲဒၣ်ပှၤလၢ နသ့ၣ်ညါသး နတၢ်အိၣ်မူလၢအဖှီၣ်န့ၣ် ဂုာ်ကျဲးစၢးဃုတၢ်ကူၣ်ဘၣ်ကူၣ်သ့, ဒီးနမ့မ့ၢ်ပှၤလၢအကဲဒိၣ်အီၤဒုန့ၣ် အဝဲပကတဲလဲၣ် ဟဲလီၤစၢၤလၢမိၢ်ပၢ်လၢပှၤကဲဒိၣ်ကဲထီကျိၣ်စ့ကျိသီအီၤဒုန့ၣ် အဝဲန့ၣ်အီၤတမံၤမ့ၢ်နီၤ. နတၢ်ကူၣ်ဘၣ်ကူၣ်သ့မ့ၢ်တအိၣ်ဘၣ်, နတၢ်ထံၣ်ထီမ့ၢ်တအိၣ်ဘၣ်, နတၢ်သ့ၣ်ညါနၢ်ပၢၢ်မ့ၢ်တအိၣ်ဘၣ်စ့ၢ်ကီး နတၢ်ထူးတၢ်တီၤလၢ နကသူလၢနနီၢ်ကစၢ်မ့ၢ်တအိၣ်ဘၣ်န့ၣ် ပှၤသန့ၤနၤလီၤ. အဃိတၢ်န့ၣ် ဟီၣ်ခိၣ်ချၢအံၤန့ၣ် တၢ်လၢပဘၣ်ပလီၢ်သးဒိၣ်စ့ၢ်ကီး ဘၣ်နၢ်ပၢၢ်အီၤစ့ၢ်ကီးမ့ၢ်နီၤ. အဃိတၢ်ဒီးဘၣ်ဃးလၢတၢ်ဂ့ၢ်ဝဲတခါအံၤန့ၣ် ဒီပုၢ်ဒီဝဲၢ်တနီၤနီၤသံကွၢ်ယၤအီၤဒုန့ၣ် အဝဲလၢကညီတၢ်ကစီၣ်တနီၤန့ၣ်သံကွၢ်လီၤနီၤ. အဝဲသ့ၣ်အီၤဒုန့ၣ် ကလိၣ်ကဖျါထီၣ်ဝဲဒၣ်အဂီၢ်န့ၣ် တၢ်မၤန့ၢ်ဝဲတၢ်အုၣ်ကီၤသးလၢပှဲၤစ့ၢ်ကီးတအိၣ်ဘၣ်. တၢ်ကွဲးဒ်န့ၣ် တၢ်တဲဒ်န့ၣ် ပတဲသ့လီၤ ဒီပုၢ်ဒီဝဲၢ်မ့ၢ်နီၤ, ပမၤထီၣ်က့ၤသ့လီၤ, ပဖီၣ်အီၤလၢကဲကဲ ဘၣ်ဆၣ်သနာ်က့ဒီး ဖီၣ်န့ၣ်မ့ၢ်လံ. မ့မ့ၢ် KNLA န့ၣ် အဘၣ်ထွဲဒီး KNU, KNU စုတီၤဖီလာ်န့ၣ် မ့ၢ်ဝဲဒၣ်သုးရ့ၣ်သုးဒ့မတၤလဲၣ်, ကီၢ်ရ့ၣ်မတၤလဲၣ်, ကီၢ်ဆၣ်မတၤလဲၣ်, မတၤတဂၤလဲၣ်, ကၠီၤသူမတၤတဂၤလဲၣ်, ကၠီၤဝါမတၤတဂၤလဲၣ်မ့ၢ်နီၤ. နတဲသ့လီၤ တၢ်ဂ့ၢ်ကီတအိၣ်ဘၣ်, ဟ့ၣ်တၢ်ဒိဒ်သိးလၢအပူၤကွံာ်ပှၤမၤသံတၢ်, က့ၤစံၣ်လၢယိၤကီၢ် ကၠီၤသူဝဲန့ၣ် အမံၤညါန့ၣ် အတၢ်အံၤန့ၣ် လူၤဖီၣ်ဝဲသ့ဒီး ပာ်ဖျါဝဲဘူးဒီးမ့ၢ်ဧါ. အဃိတၢ်ဂ့ၢ်ဝဲဘၣ်မနုၤပာ်ဖျါတဘိန့ၣ် လီၤဆိကမိၣ်မ့ၢ်နီၤ. တၢ်တခါလၢ ပဘၣ်သ့ၣ်ညါန့ၣ် တၢ်မၤဟးဂီၤဝဲဒၣ်ပပှၤဒီတကလုာ်အလၤကပီၤန့ၣ် မ့ၢ်တၢ်ခိၣ်သ့ၣ်လၢတၢ်စးထီၣ်သးလၢတၢ်ဂ့ၢ်ဝဲသ့စ့ၢ်ကီးမ့ၢ်နီၤ. အဝဲန့ၣ်အီၤဒ်န့ၣ် တၢ်ဂ့ၢ်ဝဲန့ၣ်အီၤဒ်န့ၣ် ယဃုကွၢ်အထးအထးဒီဒူၣ်ညါ ဘၣ်ဆၣ်သနာ်က့ဒီး အကံၢ်အစီတဖျါဘၣ်, အလီၤတံၢ်လီၤဆဲးတအိၣ်ဘၣ်အဃိန့ၣ် နပာ်ဖျါထီၣ်ဝဲတသ့စ့ၢ်ကီးဘၣ်မ့ၢ်နီၤ. တၢ်လၢနရၤ social media န့ၣ် ပှၤနီၢ်တဂၤတၢ်ခွဲးတၢ်ယာ်သ့, တၢ်ကရၢကရိတဖုစုတီၤဖီလာ် ဒီးတၢ်ဘၣ်ထွဲကရူၢ်ကရၢတကးကးစုတီၤဖီလာ် အတၢ်နဲၣ်လီၤတၢ်ကစီၣ်သ့, သနာ်က့ဒီးတၢ်လၢပဘၣ်ပလီၢ်ပသးဒိၣ်ကတၢၢ်န့ၣ် တပျၢ်မ့ၢ်တပျၢ်ထံၣ်န့ၣ် ဘၣ်ဒိဝဲဒၣ်ပှၤဒီတကလုာ်, တဘၣ်ဒိပှၤနီတဂၤဘၣ်, တဘၣ်ဒိပှၤဂုၤပှၤဂၤဘၣ်, ဘၣ်ဒိဝဲန့ၣ်ပှၤကလုာ်လီၤ. အဃိတၢ်န့ၣ် ယိၤနာ်က့သ့ၣ်ဂ့ၤ လၢအတၢ်ကွဲးအဖီခိၣ်နာ်က့သ့ၣ်ဂ့ၤန့ၣ်မ့ၢ်နီၤ, တၢ်အဲၣ်ပပှၤကညီအိၣ်, တၢ်တအဲၣ်ပပှၤကညီဘၣ်အိၣ်လီၤ ပသ့ၣ်ညါလီၤမ့ၢ်နီၤ. အဃိတၢ်ဒီးမ့ၢ်တၢ်လၢ အဝဲန့ၣ်တဲပၠးဒီပုၢ်ဒီဝဲၢ်တၢ်ဒိမ့ၢ်နီၤ. ဒီးမ့မ့ၢ်ဝဲတၢ်လၢအမ့ၢ်အတီစ့ၢ်ကီးဒီး ဒ်တၢ်သိၣ်တၢ်သီတၢ်ပိာ်ထွဲဝဲဒၣ်အိၣ်ဝဲဒၣ်အသိး အကံၢ်စီအိၣ်ဝဲဒၣ်အသိးန့ၣ် တၢ်ကဘၣ်ပာ်ဖျါထီၣ်ဝဲဒၣ်မ့ၢ်နီၤ. ခီပညီဖီၣ်သုးခိၣ်သရၣ်လၢပှၤဖီၣ်ပျံၤမုၢ်န့ၣ် အပှၤလၢဖီလာ်သ့ၣ်တဖၣ်န့ၣ် ကဘၣ်ပျးလီၤဝဲဒၣ်အက့ၢ်အခီမ့ၢ်နီၤ. ဒီးမ့မ့ၢ်လၢတၢ်လၢကလဲၤသးအဂ့ၢ်အဝီန့ၣ် ဆိကမိၣ်လၢခါလၢကဟဲန့ၣ် တၢ်ကစီၣ်ဝဲ အကပိာ်ထွဲအသးဒ်ကလီၤတံၢ်လီၤမ့ၢ်နီၤ. ဒ်န့ၣ်အဃိန့ၣ် တဲပၠးဒီပုၢ်ဒီဝဲၢ်ထဲန့ၣ်လီၤမ့ၢ်နီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်အိၣ်ဆူၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ်, သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်အစိလၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအါလီၤ. ဂီၤနံၤဟါနၤလၢအဂ့ၤကိးဒံကိးဂၤဒဲးတက့ၢ်. တၢ်ဘျုး.